ဂၤဒဲး, ခဲအံၤန့ၣ် ယအိၣ်ဝဲဒၣ်လၢ Des Moines, Iowa Cantonwood Recreation Center ဖဲအံၤ Center 2 ဒီပုၢ်ဝဲၢ်လၢအဝဲန့ၣ် USKDO သ့ၣ် အဝဲသ့ၣ်မၤဝဲဒၣ် တၢ်ဃုတၢ်မၤစၢၤလၢထံလီၢ်ကီၢ်ပူၤအဂီၢ် အဃိသတးန့ၣ် ယကပျးန့ၢ်သုအဝဲတၢ်ဟူးတၢ်ဂဲၤနီၤ, ဒီပုၢ်ဝဲၢ်သ့ၣ်တဖၣ်အံၤဃုဝဲဒၣ်ဒိၣ်မးအဃိန့ၣ်နီၤ, ပှၤလၢအအဲၣ်ဒိးမၤတၢ်လၢထံကီၢ်န့ၣ် မ့ၢ်ဒၣ်ပှၤသ့ၣ်တဖၣ်အံၤလီၤနီၤ. အဃိန့ၣ် တၢ်တဲအါတအိၣ်ဘၣ်, တၢ်တဲဟးဂီၤတအိၣ်ဘၣ်, အိၣ်ဒၣ်တၢ်မၤလီၤနီၤ. လၢအံၤနီၤ သုကထံၣ်ဘၣ်ဝဲဒၣ် ဒီးအဝဲန့ၣ် ကဲဒၣ် bubble tea နီၤ, ပသ့ဝဲဒၣ် bubble tea မ့မ့ၢ်ဒၣ်လၢဖဲအံၤန့ၣ် အဝဲန့ၣ် ပအံၤဘၢသ့ၣ် ဒီးငဘါထိသ့ၣ် ဆီညၣ်ကၢ်သ့ၣ် ဆီခံဒုၣ်သ့ၣ်န့ၣ် အိၣ်ဝဲဒၣ်ဖဲအံၤ, ဝဲထံၣ်နီၤ ဒီပုၢ်ဝဲၢ်သ့ၣ်တဖၣ်အံၤဃုမး လၢအံၤနီၤ, တၢ်အီၣ်တၢ်အီသ့ၣ်တဖၣ်အံၤနီၤ ကပျးန့ၢ်သု အအံၤန့ၣ်တၢ်ညၣ်ကၢ်, တၢ်ညၣ်ကၢ်, လၢန့ၣ် ဒီပုၢ်ဝဲၢ်န့ၣ် ဆါကဲဝဲဒၣ် ဝဲန့ၣ် မဲလၢတၢ်မၤစၢၤထံလီၢ်ကီၢ်ပူၤ, ပကမဲဖိဃဲအဂီၢ်, အဃိန့ၣ် ပအီၣ်ဒီးပအီၣ် ပကဘၣ်မၤစၢၤစ့ၢ်ကီးဝဲဒၣ် ပှၤလၢလီၤတံၢ်လီၤတီၤအဃိန့ၣ်နီၤ, အအံၤန့ၣ် ယနီၣ်ဝဲမၤဝဲဒၣ်ပအံၤဒီး ပအိၣ်ထီၣ်ဝဲဒၣ်နီၤ ဟဲမၤစၢၤစ့ၢ်ကီးဝဲဒၣ်နီၤ, အဝဲန့ၣ် ပထံၣ်ဘၣ်ပှၤကညီဖိ ခိၣ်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 ဒ်န့ၣ် ပသးခုဝဲဒၣ်ဒိၣ်မး လၢအံၤန့ၣ် ကပျးန့ၢ်သု ဒီပုၢ်ဝဲၢ်သ့ၣ်တဖၣ်အံၤ ပိာ်ခွါလီၤဘၣ်ဆၣ်ဒီးဃုဒိၣ်မးနီၤ, တၢ်ဝဲအံၤန့ၣ် ပှၤလၢမၤတၢ်လၢထံကီၢ်အဂီၢ်န့ၣ် မ့ၢ်တၢ်ဒ်အံၤနီၤ, အိၣ်လၢထံချၢကီၢ်ချၢဒီး ပှၤလၢပမၤသ့အလီၢ်န့ၣ် အဝဲသ့ၣ်မၤဝဲဒၣ်နီၤ, လၢအံၤဆါကဲဝဲဒၣ် ထံကဲစ့ၢ်ကီးလၢမၤဝဲဒၣ်အဂီၢ်န့ၣ် ဒီးယကပျးန့ၢ်သု အဝဲသ့ၣ်ဖီအီၣ်တ့ၤအီၣ်တၢ်လၢအံၤနီၤ, ပိာ်ခွါလဲလဲလီၤ ခွါတထံၣ်, ခွါတထံၣ် ပိာ်ခွါလဲလဲလီၤနီၤ, လၢအံၤန့ၣ် စဲခရီ စဲခရီနီၤ, တၢ်ခိၣ်တၢ်ဃၢၤကပၢၤထံလီၤနာ်က့သ့ၣ်မၤဝဲလီၤ အဝဲအံၤန့ၣ်, လၢမုၢ်ဂီၤကၢၢ်လံနီၤ, လၢမုၢ်ဂီၤကၢၢ်လံ ဟဲဂီၤဂီၤလၢ 6 နၣ်ရံၣ်န့ၣ် အဒၣ်ဒီးကညီတၢ်သးဝံၣ်နီၤ, ဒီးလၢဖဲအံၤန့ၣ် ကထံၣ်ဘၣ်ဝဲဒၣ်မနုၤလဲၣ်, အဝဲအံၤန့ၣ် ဘူးသံကၠီ, ဘူးသံကၠီနီၤ, လၢအံၤ ဘူးသံကၠီခးဘဲဒိၣ်မး ပှၤလၢအိၣ်ဘူးသံဟဲခီနီၤ, ဆီခံဒူၣ်, ဆီခံဒူၣ်, ဆီခံဒူၣ် လၢအံၤ ကထံၣ်အဝဲအံၤန့ၣ် အဝဲအံၤန့ၣ် ကိးတၢ်ဃူတၢ်ဖိး, တၢ်ဃူတၢ်ဖိးန့ၣ် အိၣ်လၢဖဲအံၤ သုဘၣ်သးထံၣ်န့ၣ် ဟဲခီ, ဟဲဟ့ၣ်ဂံၢ်ဟ့ၣ်ဘါတထံၣ်နီၤ, လၢအံၤ လဲၤမၤတၢ် ယဲၢ်သီဃုသီ, အမှံသတၢ်အိၣ်ဘှံးဘၣ်တစဲးဖိနာ်က့သ့ၣ် တအိၣ်ဘှံးဘၣ် ဟဲမၤစၢၤဝဲဒၣ် လၢအံၤန့ၣ် ကူတယိ, ကူတယိ, ကူတယိကပၢၤဖးဒိၣ်နီၤ. လၢအံၤနီၤ လၢအံၤဖီအီၣ်တ့ၤအီၤသကိးဝဲဒၣ် မူဖီ I wanna eat too if I live close. အမ့ၢ်အဝဲသ့ၣ်ဖီတၢ်ဘဲမး ပိာ်ခွါသ့ၣ်တဖၣ်နီၤ မၤဝဲဒၣ် ကွၢ်စးထံၣ် သုကွၢ်န့ၣ် သုဂံၢ်ဘါတထီၣ်ယၤ. လၢအံၤန့ၣ် ကွံတယိၤဆူတၢ်, ကွံတယိၤဆူတၢ် လၢအံၤ ဝဲန့ၣ် ကွံတၢ်တိၢ်နီၤ, ဖဲန့ၣ်ပှၤတိၢ်လီၤန့ၣ် လီၤခီလီၤခီလီၤလၢအံၤ မုၢ်တၢ်သံသိတခါအံၤဒ် နမ့ၢ်အီၣ်ဒ်လိၣ်တဲလၢၤဘၣ်, ပှၤအီၣ်ဝဲမုၢ်ကဲတဂၤန့ၣ် ခံသိၣ်လီၤန့ၣ် အဘူးကယူၤထီၣ်ဝဲလံ. အံၤန့ၣ် ကွံတယိၤပူၤ အံၤန့ၣ် စးထီၣ်သီသီလီၤနီၤ, ခဲကနံၣ်န့ၣ် ကဟဲဒီဒူၣ်ဒံး အဃိန့ၣ် ဟဲခီဟဲခီ, အိၣ်လၢ Des Moines, အိၣ်လၢဝဲန့ၣ် Marshalltown, အိၣ်ဝဲဒၣ်လၢတၢ်လီၢ်လၢအခိၣ်ဃၢၤဖဲန့ၣ် ဟဲသကိးနီၤ, ဟဲမၤစၢၤနီၤ, ဒီပုၢ်ဝဲၢ်အါမးမၤစၢၤတၢ်လၢထံလီၢ်ကီၢ်ပူၤဝဲအံၤ, အိၣ်ဒၣ်လီၤလၢပဟဲအီၣ်လီၤ ပဟဲပၢၢ်ကၢဒီးပန့ၢ်တၢ်ဘူၣ်နီၤ, အဃိန့ၣ် အသုကိးဂၤဒဲးနီၤ, ပထံၣ်ဘၣ်ဝဲသ့ၣ်တဖၣ်အံၤသးခုဒိၣ်မး, ပတဲအါတၢ်လၢ Facebook န့ၣ်တဲ, ပတဲအါလၢ YouTube န့ၣ်တဲ, လၢအံၤပှၤမၤတၢ်မူတၢ်လၢပှၤသ့ၣ်တဖၣ်အံၤလီၤ.